ဂီၤလၢအဂ့ၤ, ဂီၤလၢအဂ့ၤ ပုၢ်ဖိဝဲၢ်ဖိတံၤဖိသကိးသ့ၣ်တဖၣ်တဘျီကဒီး, တၢ်ဂီၤမူတခါအံၤန့ၣ် မ့ၢ်ဝဲဒၣ် တၢ်ဂီၤမူလၢယကဟဲပာ်ဖျါထီၣ်ဝဲပှၤလၢအဆှၢဃီၤတၢ်ဖံးစၢၤမၤစၢၤသ့ၣ်တဖၣ်အမံၤအသၣ်ဖဲမဟါတနံၤ, ဒီးပှၤဆှၢဃီၤတၢ်မၤစၢၤန့ၣ် အိၣ်ဝဲဒၣ်ခံဂၤ လဲၤဆိလၢပှၤတိခိၣ်တဂၤ, တၢ်တဂၤအံၤန့ၣ် အဝဲဆှၢဃီၤဝဲစ့လၢယ bank account ပူၤန့ၣ် 133,056 ဘး, 133,056 ဘး, စ့တခါအံၤန့ၣ် ပှၤလၢအမၤစၢၤတၢ်န့ၣ်ဒီး အမံၤဝဲဒၣ်လၢနီၢ်သးစူၤ, အဝဲအိၣ်လၢ Saint Paul, Minnesota ကီၢ်အမဲရကၤ, ဒီးစ့တခါအံၤန့ၣ် အဝဲမၢလီၤဃာ်ယၤကကါအံၤ တဲဝဲဒၣ်လၢ မၤစၢၤဝဲဒၣ် KTLA အသုးဖိသ့ၣ်တဖၣ်အထၢၣ်ပှ့ၤ, တၢ်တခါအံၤန့ၣ် အထၢၣ်လၢပှၤလိၣ်ဘၣ်ထၢၣ်န့ၣ်ဒီး ပှၤလၢအပာ်ဖျါထီၣ်တၢ်န့ၣ် ကၠီအူကွဲၤ, သရၣ်အူကွဲၤ, အဝဲပာ်ဖျါထီၣ်ဝဲဒၣ်လၢ KTLA သုးဖိသ့ၣ်တဖၣ် လိၣ်ဘၣ်ဝဲဒၣ်ထၢၣ်အဃိန့ၣ်ဒီး ပှၤလၢအဆှၢဃီၤတၢ်မၤစၢၤတဂၤအံၤ အဝဲဒၣ်သံကွၢ်သံဒိးယၤ ဝံၤဘျီန့ၣ်ဒီး ယတဲအီၤလၢဆှၢဃီၤသ့လီၤ. အဝဲဒၣ်မၢလီၤဃာ်ဝဲဒၣ်ကကါအံၤ မၤစၢၤဝဲဒၣ် KTLA သုးဖိအထၢၣ်ပှ့ၤန့ၣ် 120,000, 120,000 ဒီးစ့ 120,000 အံၤန့ၣ် ယသံကွၢ်လၢကၠီအူကွဲၤဝံၤလံ, အဝဲမၢယလွဲနုာ်ကဒါဒီး လၢ bank account လၢအဂၤတဖျၢၣ် အဃိသတးဒီးန့ၣ်ဒီး ယလွဲနုာ်ဃီၤဝံၤလံစ့ၢ်ကီး, ဒီးယတဲကျၢၤဘၣ်ကၠီအူကွဲၤလံ, ယတဲကျၢၤဘၣ်စ့ၢ်ကီးပှၤစ့ကစၢ်ဝံၤလံစ့ၢ်ကီးန့ၣ်လီၤ. ဒီးအစ့အိၣ်တ့ၢ်က့ၤ 13,056 ဘးန့ၣ် အဝဲဟ့ၣ်လီၤဝဲဒၣ်ဘၣ်အလဲၤန့ၣ်လီၤ. အဝဲအံၤမ့ၢ်ဝဲဒၣ်နီၢ်သးစူၤ အိၣ်ဝဲဒၣ်လၢ Saint Paul, Minnesota ကီၢ်အမဲရကၤ အတၢ်မၤစၢၤ KTLA အထၢၣ်ပှ့ၤန့ၣ်လီၤ. တၢ်ဘျုးဒိၣ်မးလီၤ. လဲၤကလၢအကတၢၢ်တဂၤ, တၢ်တဂၤအံၤန့ၣ် အဝဲဆှၢဃီၤဝဲဒၣ်စ့န့ၣ်ခဲလၢာ် 11,053 ဘးဒီး 53 စတၢ်, 11,053 ဘးဒီး 53 စတၢ်, အစ့တခါအံၤန့ၣ် 53 စတၢ်ဒုးထုးထီၣ်တန့ၢ်ဘၣ်, န့ၢ်ဘၣ်ဝဲဒၣ်စ့ 11,053 ဘးန့ၣ်လီၤ. စ့တခါအံၤန့ၣ် ပှၤလၢအမၤစၢၤတၢ်န့ၣ် အဝဲကိးလီၤအမံၤလၢမုၢ်ဂၤစံစံမိၢ်, အဝဲအိၣ်ဝဲလၢ Saint Paul, Minnesota ကီၢ်အမဲရကၤစ့ၢ်ကီးန့ၣ်လီၤ. တၢ်မၤစၢၤခံခါအံၤဒီးဟဲလၢ ဝ့ၢ်တဖျၢၣ်ဃီ တၢ်လီၢ်တတီၤဃီစ့ၢ်ကီးလီၤ. အိၣ်ဝဲဒၣ်လၢ Saint Paul, Minnesota ကီၢ်အမဲရကၤ, ဒီးအဝဲမၢလီၤဃာ်ဝဲဒၣ်ကကါအံၤ တဲဝဲဒၣ်စ့သ့ၣ်တဖၣ်အံၤန့ၣ် မၢမၤစၢၤဝဲဒၣ် ကသံၣ်ကသီအပှ့ၤ လၢပှၤကလဲၤဆှၢဝဲဒၣ်လၢအံတူၢ်ထၣ်န့ၣ် မၤစၢၤဝဲဒၣ် 90,000, ဒီးတၢ်တခါအံၤန့ၣ်ဒီး ပှၤလၢအဆဲးကျိးယၤန့ၣ် မ့ၢ်ဝဲဒၣ် Karen So, အဃိသတးဒီးန့ၣ်ဒီး အဝဲဟ့ၣ်ဃာ်ယၤ bank account တဖျၢၣ် ဒီးယလွဲနုာ်ဝံၤလံစ့ၢ်ကီး 90,000 ဘး, ယတဲကျၢၤ Karen So ဝံၤလံ, ဒီးယဆိကမိၣ်သးလၢ Karen So အဝဲကတဲကျၢၤက့ၤ ပှၤစ့ကစၢ်စံစံမိၢ်ဝံၤလံစ့ၢ်ကီးန့ၣ်လီၤ. ဝံၤဘျီန့ၣ်ဒီး အစ့အိၣ်တ့ၢ်က့ၤဝဲဒၣ် 11,053 ဘးန့ၣ်ဒီး အဝဲဟ့ၣ်လီၤဝဲ ပှၤထုးစ့အလဲတနီၤ, ဝံၤဘျီန့ၣ်ဒီး တၢ်အိၣ်တ့ၢ်က့ၤတနီၤ အဝဲဟ့ၣ်လီၤယၤစ့ၢ်ကီးန့ၣ်လီၤ. အဝဲအံၤမ့ၢ်ဝဲဒၣ် မုၢ်ဂၤစံစံမိၢ် အိၣ်ဝဲဒၣ်လၢ Saint Paul, Minnesota ကီၢ်အမဲရကၤ အတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. အဝဲအံၤမ့ၢ်ဝဲဒၣ် ပှၤဆှၢဃီၤဝဲဒၣ်တၢ်မၤစၢၤခံဂၤ အမံၤအသၣ်လၢပာ်ဖျါထီၣ်န့ၢ်အီၤလၢတၢ်တဂီၤညါအံၤန့ၣ်လီၤ. စံးဘျုးစံးဖှိၣ်ဘၣ်သုကိးဒံကိးဂၤလီၤ. တၢ်ဖံးစၢၤမၤစၢၤလၢပ သုးမုၢ်သံၣ်ဘိသ့ၣ်တဖၣ်အဂီၢ် တကပၤလၢ်လၢ်မ့ၢ်ဂ့ၤန့ၣ်ဒီး မ့ၢ်တၢ်လၢအလိၣ်ခဲလၢာ်လီၤ. အဃိသတးဒီးန့ၣ်ဒီး ပသးခုလၢအသုဝဲသ့ၣ်တဖၣ်အဂီၢ် အနီၢ်ကီၢ်န့ၣ်ဒီး ပဆၢထံၣ်ဘၣ်လၢ သးမ့ၢ်အိၣ်န့ၣ်ဒီး ပကမၤစၢၤ ပသုးမုၢ်သံၣ်ဘိလၢပအဲၣ်ဘၣ်အီၤသ့ၣ်တဖၣ် တဖုဂ့ၤတဒူၣ်ဂ့ၤ မ့ၢ်ပှၤလၢမၤတၢ်လၢထံကီၢ်ဒီးပှၤကလုာ်အဂီၢ်ခဲလၢာ်လီၤ. စံးဘျုးစံးဖှိၣ်ဘၣ်သုဒိၣ်မးန့ၣ်လီၤ. ပာ်ဖျါဒုးသ့ၣ်ညါ ဆိပာ်စၢၤတဂီၤညါအံၤထဲထဲအံၤလီၤ. တၢ်ဘျုး.